ဒီးပထံၣ်ဘၣ်စ့ၢ်ကီး ပမိၢ်ပပၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်လၢအိၣ်လၢဆဲးကျိးန့ၢ်တီၢ်သ့ၣ်တဖၣ်, ခီဖျိလၢတၢ်ဆၢကတီၢ်တၢ်အိၣ်သးတဒ်သိးလိာ်သးအဖီခိၣ်န့ၣ်, ပဆၢဂ့ၤဆၢဝါလိာ်သကိးပသး, ဂီၤလၢအဂ့ၤ, ဒီးနံၤလၢအဂ့ၤ, ဟါလၢအဂ့ၤ, ဒီးနၤလၢအဂ့ၤကိးဒ်နီၢ်ဂၤဒဲးန့ၣ်လီၤ. ပစံးဘျုးက့ၤ ကစၢ်ယွၤအဘျုးအဖှိၣ်ဒိၣ်မးလီၤ. ခီဖျိလၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိန့ၣ်ဒီး, ပဒိးန့ၢ်ဘၣ်ကဒီးက့ၤဝဲဒၣ်မုၢ်နံၤဃံလၤအသီတနံၤ, ဒီးတဂီၤညါအံၤ အပၢၢ်ထီၣ်ဘၣ်ဝဲဒၣ် ပှဲၤဒီးတၢ်ဂံၢ်တၢ်ဘါ, ပှဲၤဒီးတၢ်အိၣ်ဆူၣ်အိၣ်ချ့, ဒီးပမုာ်ဘၣ်ဒံး, ပမ့ၢ်တဲလၢပှၤကညီအကျိာ်ဒ်န့ၣ် ပမုာ်ဘၣ်ဒံးလၢမုၢ်တနံၤအံၤ, မ့ၢ်ကွၢ်က့ၤဒ်န့ၣ်န့ၣ်, တမ့ၢ်လၢ ပနီၢ်ခိပှဲၤဂံၢ်ဘါအဃိဘၣ်, မ့ၢ်ဒၣ်ကစၢ်ယွၤအတၢ်ဒုးမူဒံးပှၤအဃိန့ၣ်လီၤ. အဃိဒီးပစံးဘျုးက့ၤကစၢ်ယွၤအဘျုးအဖှိၣ်အလီၢ်အိၣ်ဝဲဒၣ်န့ၣ်လီၤ. တနံၤအံၤ, ဒီးလၢဆၢကတီၢ်တနၣ်ရံၣ်အံၤန့ၣ်န့ၣ်, ဒ်ပဝဲသ့ၣ်တဖၣ် လါတလါအံၤ ခရံာ်အိၣ်ဖျဲၣ်အလါအသိးန့ၣ်ဒီး, ပနၢ်ဟူဘၣ် တၢ်စံၣ်တဲၤတဲလီၤတၢ်ကစီၣ်သ့ၣ်တဖၣ် ထဲဒၣ် ကစၢ်ခရံာ်အိၣ်ဖျဲၣ်ထီၣ်အဂ့ၢ်န့ၣ်လီၤ. အဃိဒီး တဘျီတဘျီ ပက့ၤဆိကမိၣ်က့ၤဝဲဒၣ် ကစၢ်ခရံာ်အတၢ်အိၣ်ဖျဲၣ်ထီၣ်လၢပဂီၢ်န့ၣ်န့ၣ် ကဲလီၤသး ပမ့ၢ်တဲလိၤလိၤန့ၣ်န့ၣ် ဒ်လုၢ်လၢ်တခါအသိး, ပမ့ၢ်တဆိကမိၣ်ယိာ်ယိာ်ဒ်န့ၣ်န့ၣ်, လါ December မ့ၢ်ဘၣ်န့ၣ် ပဝဲပှၤခရံာ်ဖိသ့ၣ်တဖၣ် ကဘၣ်မၤခရံာ်အိၣ်ဖျဲၣ်န့ၣ်န့ၣ်, အဝဲန့ၣ်ဒ် တၢ်သ့ၣ်ညါအိၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ကဘၣ်တုၤဝဲဒၣ်လၢပသးပူၤဒ်န့ၣ်န့ၣ် အဝဲဒၣ် မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ယအိၣ်လၢဟံၣ် ဒီးယသရၣ်မုၣ်တဲယၤ, ခရံာ်အိၣ်ဖျဲၣ်ပှၤမၤလီၤဝဲဒၣ် တၢ်ကယဲကယဲဖိသ့ၣ်တဖၣ်, ဒီးအဲၣ်ဒိးတဲဝဲဒၣ်လၢမ့ၣ်အူဖျဲၣ်ဖိသ့ၣ်တဖၣ်မး, ဒီးအဝဲတဲယၤတသီဘၣ်တသီဒီးယဲနာ်က့ ယကနၢ်ဟူအီၤတချုး ယတလဲၤပှ့ၤဘၣ်န့ၢ်အီၤတဘျီ, အသီအါလီၤ, ဒီးအသီ 10 ဘျဲၣ်တဘျီ န့ၣ် ယတဲအီၤ နမ့ၢ်သးလီၤ ပကလဲၤပှ့ၤ, တဲတၢ်ခရံာ်အိၣ်ဖျဲၣ်ကဝံၤတဘျီလီၤ, ခဲမးနသးလဲၤပှ့ၤအီၤ သးမၤဒ်လဲၣ်. မ်ယတဲ နီၢ်ခီန့ၣ်န့ၣ် အိၣ်ဒၣ်ယကတိၤနဲၣ်အီၤလီၤ. တၢ်ကယဲကယဲခါတမ့ၢ်ရ့ဒိၣ်ဘၣ်, ပကဘၣ်ကယဲကယဲလၢပသးအီၤ. အဃိန့ၣ်ဒီး မ်အဝဲတတဲယၤတၢ်နီတမံၤလၢ်, နီၢ်ခီန့ၣ်အိၣ်ဒၣ် ပကတိၤနဲၣ်လီၤပသးလီၤ. ဘၣ်ဆၣ်သနာ်က့န့ၣ်န့ၣ် ပမ့ၢ်ကွၢ်က့ၤ လၢလံာ်စီဆှံအပူၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢခရံာ်အိၣ်ဖျဲၣ်တဘျီဒၣ်လဲာ်ပူၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်ပှၤဂီၢ်မုၢ်သ့ၣ်တဖၣ် အတၢ်ဖံးတၢ်မၤအါဝဲ, ဒီးတုၤဒၣ်လဲာ်န့ၣ်န့ၣ် အဝဲသ့ၣ် ပကတဲလဲၣ် ကဆိကမိၣ်ဝဲလၢကစၢ်ခရံာ်ကအိၣ်ဖျဲၣ်ထီၣ်အဂ့ၢ်န့ၣ် ဆိကမိၣ်ဝဲတချုးဘၣ်. ပမ့ၢ်ကွၢ်က့ၤဖဲလၢလံာ်လူၤကၣ်အဆၢဒိၣ် 2 အဆၢဖိ 1 ဒီးတုၤလၢ 7 န့ၣ်န့ၣ် ဖဲလၢ ချၣ်ခနး 4 BC 4 အဆၢကတီၢ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ ကစၢ်ခရံာ်ကအိၣ်ဖျဲၣ်အဆၢကတီၢ်န့ၣ်န့ၣ် ဒ်ပနၢ်ဟူတ့ၢ်လံတဘျီဘၣ်တဘျီလၢအမ့ၢ်ဝဲဒၣ်ရိမ့ၤအစီၤပၤဖးဒိၣ်လၢအမ့ၢ်ဝဲဒၣ်ကဲစါအီကူစတူးန့ၣ် ကဲစါအီကူစတူးန့ၣ် အကလူၤလီၤဝဲဒၣ်လၢကယဲၢ်ပှၤလၢအိၣ်ဝဲဒၣ်လၢ ရိမ့ၤအဘီအမုၢ်ပူၤန့ၣ်န့ၣ် ကဘၣ်က့ၤဆဲးလီၤဝဲဒၣ်အမံၤ လၢအဝဲသ့ၣ် အထံအကီၢ်မ့ၢ်နီၤ လၢအဝ့ၢ် လၢအဝဲသ့ၣ်အဝ့ၢ် တဂၤဘၣ်တဂၤဒၣ်ဝဲစုာ်စုာ် လၢအဝဲသ့ၣ်ကဘၣ်က့ၤဟ့ၣ်ဂ့ၤဝဲဒၣ်အနီၣ်ဂံၢ်အမံၤအစရီန့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်က့ၤဝဲဒၣ် စီၤယိၤသး ဒီးအဝဲ ဒီးနီၢ်မၤရံအဝဲသ့ၣ်န့ၣ်န့ၣ် အိၣ်ဝဲဒၣ်လၢဝ့ၢ်နစၤရံ ဒီးဘၣ်ဆၣ်လၢအဝဲသ့ၣ်မ့ၢ်ဝဲဒၣ် စီၤဒၤဝံးအစၢၤအသွဲၣ်အဃိန့ၣ်ဒီး အဝဲသ့ၣ်န့ၣ်န့ၣ် ကဘၣ်က့ၤဝဲဒၣ်လၢ ဝ့ၢ်ဘ့းသလ့ဃ့ၣ် ဒီးပသ့ၣ်ညါဘၣ်စ့ၢ်ကီးဆၢကတီၢ်ဝဲန့ၣ်န့ၣ် မ့ၢ်ဝဲဒၣ် နီၢ်မၤရံအဝဲနီၢ်ကစၢ်ဒၣ်ဝဲ အိၣ်ဒီးအဃုအသး လၢမ့ၢ်ဝဲဒၣ်ဘၣ်မုာ်ဘၣ်လါလံ, ဒီးမ့ၢ်ဝဲဒၣ် စီၤယိၤသး ဒီးနီၢ်မၤရံစ့ၢ်ကီးန့ၣ်က့န့ၣ်န့ၣ် ဒ်ဘၣ်တၢ်ပာ်အဲၣ်တီတ့ၢ်လံဝဲဒၣ် အဝဲသ့ၣ်ခံဂၤအသိးဒီးန့ၣ်န့ၣ် အဝဲသ့ၣ်ခံဂၤန့ၣ်န့ၣ် ကဘၣ်ဟဲက့ၤဝဲဒၣ်လၢဝ့ၢ်ဘ့းသလ့ဃ့ၣ် လၢအဝဲသ့ၣ်ကဘၣ်တၢ်ဟဲက့ၤဆဲးလီၤအမံၤန့ၣ်လီၤ. ဖဲနီၢ်မၤရံဒီးစီၤယိၤသးအဝဲသ့ၣ် လဲၤတုၤဝဲဒၣ်လၢဝ့ၢ်ဘ့းသလ့ဃ့ၣ်အဆၢကတီၢ်န့ၣ်န့ၣ် မ့ၢ်လၢ စီၤဒၤဝံးအစၢၤအသွဲၣ် လၢအအိၣ်ဝဲဒၣ်လၢ တၢ်လီၢ်ကိးပူၤဒဲးန့ၣ်န့ၣ် ခီဖျိလၢစီၤပၤအကလုၢ်လီၤလၢကဘၣ်ဟဲက့ၤဆဲးလီၤမံၤဆၢကတီၢ်န့ၣ်န့ၣ် ဒ်လံာ်စီဆှံပာ်ဖျါဝဲဒၣ် ဒီးပထံၣ်ဘၣ် ခိၣ်နၢ်သရၣ်သရၣ်မုၣ်သ့ၣ်တဖၣ်လၢအတၢ်စံၣ်တဲၤတဲလီၤတဘျီဘၣ်တဘျီန့ၣ်န့ၣ် ဝ့ၢ်ဘ့းလ့ဃ့ၣ် မ့ၢ်ဝဲဒၣ်ဝ့ၢ်အဆံးဖိတဝ့ၢ်အသိးဒီးန့ၣ်န့ၣ် ပမ့ၢ်ကွၢ်က့ၤဝဲန့ၣ် ပှၤဂီၢ်မုၢ်အါအါဂီၢ်ဂီၢ် လၢအဟဲက့ၤဝဲဒၣ်ဒီး ဟဲက့ၤဟ့ၣ်ဝဲဒၣ်အမံၤအဆၢကတီၢ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဝ့ၢ်န့ၣ်န့ၣ် တၢ်လီၢ်ဘၣ်ဃးဒီး တမှံၤဘျီၣ် တၢ်လီၢ်သ့ၣ်တဖၣ်အံၤန့ၣ်န့ၣ် ပှဲၤဝဲဒၣ်, ဒီးဖဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ စီၤယိၤသးဒီးနီၢ်မၤရံ အဝဲသ့ၣ် အတၢ်ဟဲက့ၤဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်တၢ်လီၢ်တအိၣ်လၢၤဘၣ်. မ့ၢ်က့ၤကွၢ်က့ၤ လၢဘၣ်ဃးဒီး ဖဲလၢပၢ်သရၣ်ဒိၣ် မုၢ်ကပီၤအဝဲစံၣ်တဲၤတဲလီၤဝဲဒၣ်ဘၣ်ဃးဒီးဝ့ၢ်ဘ့းလ့ဃ့ၣ်အဂ့ၢ်, ဝ့ၢ်ဘ့းလ့ဃ့ၣ်အတၢ်ပာ်သူၣ်ပာ်သးအဆၢကတီၢ်န့ၣ် ပထံၣ်ဘၣ်က့ၤဝဲဒၣ် ဒ်သိးပယီၤဖိတဲ ကွဲးကွဲးကွင်းကွင်း အဝဲရှဲပၠးဝဲဒၣ်တခါဘၣ်တခါ, ဒီးပမ့ၢ်က့ၤဆိကမိၣ်က့ၤဝဲဒၣ်န့ၣ်န့ၣ် တုၤဒၣ်လဲာ်လၢ တၢ်လီၢ်ဘၣ်မနုၤတအိၣ်လၢၤလဲၣ်န့ၣ်န့ၣ် ပမ့ၢ်က့ၤဆိကမိၣ်က့ၤဝဲန့ၣ် ပှၤဂီၢ်မုၢ်သ့ၣ်တဖၣ်ဒုန့ၣ်န့ၣ် ကမ့ၢ်ဒၣ်ပှၤဟဲက့ၤဘၣ်က့ၤဝဲဒၣ် ဖှံဖှံညီညီအဃိသတးဒီးန့ၣ် ကတုၤဆိဝဲဒၣ်, ကတုၤဆိဝဲဒၣ်, မ့မ့ၢ်လၢ မိၢ်နီၢ်မၤရံဒုန့ၣ်န့ၣ် ခီဖျိလၢအဝဲအိၣ်ဒီးအဃုအသးအဃိန့ၣ်ဒီး ဒ်တၢ်လဲၤတၢ်က့ၤအဖီခိၣ်အသိးဒီးန့ၣ်န့ၣ် ကတုၤစဲးခံဝဲဒၣ်. ဘၣ်ဆၣ်သနာ်က့န့ၣ်န့ၣ် ဖဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လံာ်စီဆှံပာ်ဖျါဝဲဒၣ် အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ်လၢဘျီၣ်ပူၤဘၣ်. အဝဲန့ၣ်ပထံၣ်ဘၣ်က့ၤဝဲဒၣ်, ဒီးဖဲလၢလံာ်လူၤကၣ်အဆၢဒိၣ် 2 အဆၢဖိ 1 တုၤလၢ 7 န့ၣ်န့ၣ် ပကထံၣ်ဘၣ်က့ၤ စီၤဒၤဝံးအစဲးသွဲၣ်လၢအိၣ်လၢဘ့းလ့ဃ့ၣ်အပူၤမ့ၢ်ဂ့ၤ, လၢအဟဲလၢတၢ်လီၢ်သကုၤဆးဒးအပူၤမ့ၢ်ဂ့ၤန့ၣ်န့ၣ် ပမ့ၢ်ကွၢ် ဖျါဒ်သိးတဟ့ၣ်ဝဲတၢ်လီၢ်လၢကစၢ်ခရံာ် လၢကအိၣ်ဖျဲၣ်အလီၢ်ဘၣ်. မ့မ့ၢ်တခီ ပမ့ၢ်ကွၢ်က့ၤ ပှၤလၢအိၣ်ဒီးအဃုအသးလၢ ပကတဲမးလၢအမုၢ်အလါဘၣ်လံ တဂၤအံၤအဂီၢ်ဒၣ်လဲာ်န့ၣ်န့ၣ် ပှၤသ့ၣ်တဖၣ်အံၤအသးတအိၣ်ဝဲဒၣ်လၢ ကဟ့ၣ်ဝဲတၢ်လီၢ်ဘၣ်. ပှၤဂီၢ်မုၢ်သ့ၣ်တဖၣ်န့ၣ်န့ၣ် အတၢ်မၤအါဝဲဒၣ် လၢတၢ်မနုၤသ့ၣ်တဖၣ်လဲၣ်န့ၣ်န့ၣ် အဝဲသ့ၣ်န့ၣ်န့ၣ် လူၤဃုဟံးန့ၢ်တၢ်လီၢ်လၢအဝဲသ့ၣ်အဂ့ၤ ကအိၣ်ဘၣ်ဝဲဒၣ် ကမံဘၣ်ဝဲဒၣ်. အဃိန့ၣ်ဒီး ပမ့ၢ်ကွၢ်က့ၤဝဲန့ၣ်န့ၣ် တၢ်လီၢ်အဂ့ၤလၢအဝဲသ့ၣ်အဂီၢ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ်ပှၤဂီၢ်မုၢ်သ့ၣ်တဖၣ်ဃုဝဲဒၣ်. ပမ့ၢ်က့ၤဆိကမိၣ်က့ၤ ဒ်လံာ်စီဆှံအတၢ်ပာ်ဖျါဝဲဒၣ်အသိးဒီးန့ၣ်န့ၣ် ခရံာ်အိၣ်ဖျဲၣ်တဘျီအံၤန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်အတၢ်ဖံးတၢ်မၤအါဝဲ တုၤဒၣ်လဲာ်ကနၣ်ဃုာ်ကစၢ်ခရံာ်အတၢ်အိၣ်ဖျဲၣ်တချုး ဒီးတုၤဒၣ်လဲာ်ကဟ့ၣ်ဝဲတၢ်လီၢ်လၢကစၢ်ခရံာ်ကအိၣ်ဖျဲၣ်တကဲဘၣ်သ့ၣ်တဖၣ်အံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢလံာ်စီဆှံအတၢ်ပာ်ဖျါဝဲဒၣ်အသိးန့ၣ်ဒီးန့ၣ်န့ၣ် ပဝဲလၢမုၢ်မဆါတနံၤညါအံၤဒၣ်လဲာ်န့ၣ်န့ၣ် လၢခရံာ်အိၣ်ဖျဲၣ်အဆၢကတီၢ်န့ၣ်န့ၣ် ပတၢ်ဖံးတၢ်မၤအါဝဲဒၣ်အါဒုအါလီၤ. ဘၣ်ဘျီခီန့ၣ်န့ၣ် ပနၢ်ဟူဝဲဒၣ်လီၤ. အိ ခရံာ်အိၣ်ဖျဲၣ်အလါဒုန့ၣ်န့ၣ် တၢ်ဖံးတၢ်မၤအါလီၤ. မ့ၢ်အါလၢမနုၤလဲၣ် အဝဲန့ၣ်ဒုန့ၣ်န့ၣ် ပဘၣ်က့ၤဆိကမိၣ်က့ၤဝဲဒၣ်. ခဲအံၤနာ်က့န့ၣ် ပှၤဂီၢ်မုၢ်သ့ၣ်တဖၣ်ဒုန့ၣ်န့ၣ် အတၢ်ဖံးတၢ်မၤအါလီၤ. ပှၤဂီၢ်မုၢ်သ့ၣ်တဖၣ်န့ၣ် အတၢ်ဖံးတၢ်မၤအါလီၤ. ဘၣ်ဆၣ်နာ်က့န့ၣ်န့ၣ် အတၢ်ဖံးတၢ်မၤအါန့ၣ် တမ့ၢ်လၢခရံာ်အိၣ်ဖျဲၣ်တဘျီအံၤအဂီၢ်ဘၣ်. မ့မ့ၢ်တခီလၢအဝဲသ့ၣ်အတၢ်ကိၢ်တၢ်ဂီၤ ပမ့ၢ်ဆိကမိၣ်က့ၤလၢ မုၢ်မဆါတနံၤအံၤဒၣ်လဲာ်န့ၣ်န့ၣ် ဘၣ်ဘျီခီ မ့ၢ်ဆိကမိၣ်က့ၤဒု မၤသးဒ်သိးဒီး တၢ်ကတိၤညီနုၢ်လၢပှၤတဲတၢ်လၢခရံာ်အိၣ်ဖျဲၣ်အလါန့ၣ်န့ၣ် တၢ်လၢာ်ဘူၣ်လၢာ်စ့ၤအလါ အဝဲန့ၣ်န့ၣ် မ့တမ့ၢ်ပှၤကိးဂၤဒဲးနာ်က့န့ၣ်န့ၣ် ပှၤပှုၤဂၤပှုၤဂၤအထးခိၣ်န့ၣ်ဖျါလီၤ. ပှၤပှုၤဂၤပှုၤဂၤအထးခိၣ်ဖျါလီၤ. မ့ၢ်က့ၤဆိကမိၣ်က့ၤန့ၣ်န့ၣ် လါတလါအံၤပာ်ပနီၣ်ပသ့ဝဲဒၣ်လၢတၢ်လၢာ်ဘူၣ်လၢာ်စ့ၤအါအလါအဃိန့ၣ်ဒီး ပမ့ၢ်က့ၤဆိကမိၣ်က့ၤကစၢ်ခရံာ်အတၢ်ဟဲလီၤတူၢ်တၢ်လၢပဂီၢ်အံၤ ဒီးလၢပတၢ်လၢာ်ဘူၣ်လၢာ်စ့ၤခါန့ၣ်န့ၣ် တမ့ၢ်တၢ်နီတမံၤဒံးဘၣ်. ဘၣ်ဆၣ်နာ်က့ ပမ့ၢ်ဆိကမိၣ်က့ၤလၢ တၢ်လၢာ်ဘူၣ်လၢာ်စ့ၤလၢတၢ်လၢအကျိၤတဘၣ်သ့ၣ်တဖၣ်ဒုန့ၣ်န့ၣ် ပမ့ၢ်စးကွၢ်လၢခရံာ်အိၣ်ဖျဲၣ် လၢပက့ၤ ဟ့ၣ်ဘၣ်က့ၤ တၢ်အဂ့ၤကတၢၢ်ခါအံၤဒုန့ၣ်န့ၣ် မ့ၢ်တၢ်လၢ ပဒိးန့ၢ်ဘၣ်က့ၤတၢ်ဆိၣ်ဂ့ၤခီဖျိလၢကစၢ်ယွၤဒုန့ၣ်န့ၣ် တမ့ၢ်တၢ်နီတမံၤဘၣ်လီၤ. ဒ်န့ၣ်အသိးဒီး ယသ့ၣ်နီၣ်ထီၣ်က့ၤဝဲဒၣ် ယပုၢ်ပိာ်မုၣ် လၢတချုးစူးကွံာ်သးအဆၢကတီၢ် အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် ပမၤဝဲဒၣ်ခရံာ်အိၣ်ဖျဲၣ် President Change လၢသဝီအဆၢကတီၢ်န့ၣ်န့ၣ် အဝဲ မၤန့ၢ်ဝဲဒၣ် အနုာ်မ တၢ်ဟ့ၣ်ကနၢၤဖိန့ၣ်န့ၣ် အဝဲဟဲက့ၤလၢအဟံၣ်, ဟဲက့ၤလၢဟံၣ်နီၤ. အန့ၣ်ခါန့ၣ်န့ၣ် ယပုၢ်ပိာ်မုၣ်ဖိဝဲ 6 နံၣ်ဖိဒံးလီၤ. ဒီးအဝဲတဘျီဟဲက့ၤတဘျီဟဲက့ၤအီၣ်လီၤဝဲဒၣ်အပာ်စၢၤဘူ တဘျီ ထံၣ်ဝဲတဘျီ ဝ့ၢ် ဖီၣ်ပသ့န့ၣ်, ဖီၣ်ပသ့. တဘျီန့ၣ် ယမိၢ်တဲဖိမုၣ် နဘၣ်ဟီၣ်ဘၣ်မနုၤလဲၣ်. အဝဲတဲ တၢ်ဟ့ၣ်ပသ့တၢ်ဖးဒိၣ်ညါ, ပှၤဟ့ၣ် ပှၤဟ့ၣ်က့ၤသးတၢ်ဖိခါန့ၣ် ပံတံတံလီၤ. လၢအဂီၢ်န့ၣ်န့ၣ် မၤသးဒ်သိးအသးတမုာ်. အဃိဒီး တနံၤညါအံၤ ကစၢ်ယွၤလၢ အဟ့ၣ်က့ၤပှၤ လၢအမ့ၢ်အဖိခွါလုၢ်ဒိၣ်ပှ့ၤဒိၣ်ထဲတဂၤလၢကဟဲအုၣ်က့ၤခီၣ်က့ၤပှၤ တၢ်ဖးဒိၣ်ညါ, ဘၣ်ဆၣ်သနာ်က့န့ၣ်န့ၣ် ထဲဒၣ်ပဟ့ၣ်ဘၣ်တၢ်ဆံးဆံးဖိန့ၣ်န့ၣ် အိၣ်ဒီးတၢ်ကအုကစွါ, ဒီးပတဲထီၣ်ဖျဲးဘၣ်လၢတၢ်လဲၤဘူးလဲၤဆ့အလါ, တၢ်ဖံးအါတၢ်မၤအါ, ဘၣ်ဆၣ်သနာ်က့န့ၣ်န့ၣ် မုၢ်တဂီၤညါအံၤ ဒ်သိးဒီး ပှၤဂီၢ်မုၢ်သ့ၣ်တဖၣ် အိၣ်ဒီးအတၢ်ကိၢ်တၢ်ဂီၤအသိးဒီးန့ၣ်န့ၣ် ပဝဲသ့ၣ်တဖၣ်စ့ၢ်ကီးနာ်က့န့ၣ်န့ၣ် အိၣ်ဒီးတၢ်ကိၢ်တၢ်ဂီၤလီၤ. တနီၤနီၤဆိၣ်ဂ့ၤ ပကကတူၢ်လိာ်ဘၣ် အါဒၣ်တက့ၢ် ဝဲပဟဲက့ၤဒိၣ်လီၤလၢခိ ဝဲပဒူသဝီဒူန့ၣ်န့ၣ် ပမ့ၢ်တဲလိၤလိၤန့ၣ်န့ၣ် မ့ၢ်ဒၣ် ပှၤအဖှီၣ်လီၤ, ဖှီၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်အဝဲသ့ၣ် တဆီဘၣ်တဆီအခဲအံၤ ပလၢၢ်ဘၣ်က့ၤ ကစၢ်ယွၤအတၢ်ဆိၣ်ဂ့ၤ, ကစၢ်ယွၤအတၢ်ဆိၣ်ဂ့ၤ. ပမ့ၢ်တဲလိၤလိၤန့ၣ်န့ၣ် ဖဲန့ၣ်အခါန့ၣ်န့ၣ် မၤသးဒ်သိးဒီး ပှၤလၢအသးတဆးဒံးဘၣ် လၢသူၣ်ဂ့ၢ်သးကျိၤတခီ, ပကွၢ်က့ၤပခိၣ်ပနၢ် သရၣ်သ့ၣ်တဖၣ်လၢဟဲဟ့ၣ်လီၤအသးသ့ၣ်တဖၣ်န့ၣ်န့ၣ် တခၢကဲၣ်ဆိးဘၣ်. တုၤလီၤလၢပသရၣ်ဒိၣ်ခဲအံၤတဂၤဒ်န့ၣ်န့ၣ် အဝဲတူၢ်ဆါခီၣ်ဆါသး ပထံၣ်ဘၣ်က့ၤဝဲဒၣ် သရၣ်အနီၢ်ကစၢ်ဒၣ်ဝဲန့ၣ်န့ၣ် မ့ၢ်ဘၣ်လဲၤလီၤလၢပီၣ်လဲၣ်ပူၤလၢအကစၢ်နာ်က့ လဲၤလီၤလီၤ. အမါမ့ၢ်ဘၣ်ဆါခီနီ မီဟ့ကါနာ်က့ဆါလီၤ. ဒီးပထံၣ်ဘၣ်က့ၤလၢအခဲအံၤအဝဲသ့ၣ် လၢတၢ်လဲၤထီၣ်လဲၤထီအဖီခိၣ်န့ၣ်န့ၣ် အဝဲသ့ၣ် ပထံၣ်ဘၣ်က့ၤဝဲဒၣ် အမဲာ်အတၢ်ထံၣ်သ့ၣ်တဖၣ်န့ၣ်န့ၣ် ထီထီၣ်ဝဲ, ဒီးကဘၣ်သ့ၣ်ညါဝဲဒၣ်လၢကဘၣ်လုၢ်အီၣ်သရၣ်သ့ၣ်တဖၣ်. ဒီးဖဲန့ၣ်ဆၢဆၢကတီၢ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် ခရံာ်အိၣ်ဖျဲၣ် ဒီးကီၢ်သရၣ်သမါသ့ၣ်တဖၣ် မ့ၢ်ကဟဲလၢတၢ်တူၢ်လိာ်တဘျီဘၣ်တဘျီန့ၣ်န့ၣ် ကဲထီၣ်က့ၤတၢ်ကိၢ်တၢ်ဂီၤ, ဒီးမ့ၢ်ဝဲဒၣ်နံၣ်ကတၢၢ်လီၤ. ခိထၣ်, ဒီးမ့ၢ်တၢ်လုၢ်အီၣ်သရၣ်, ဒီးမ့ၢ်တၢ်ဟ့ၣ်တဲာ်က့ၤကမၣ်လၢကီၢ်ဧါ ခွ့ဟဲတၢ်သ့ၣ်တဖၣ်အံၤန့ၣ် အိၣ်ထဲတၢ်ကိၢ်တၢ်ဂီၤ, ပမ့ၢ်ကွၢ်က့ၤမ့ၢ်နီၤ ပှၤကညီ, ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ ပမ့ၢ်က့ၤဆိကမိၣ်က့ၤ တၢ်ကိၢ်တၢ်ဂီၤအံၤ အဖီခိၣ်န့ၣ်န့ၣ် ပဟ့ၣ်က့ၤကစၢ်ခရံာ်အတၢ်အိၣ်ဖျဲၣ်မး ပဆိကမိၣ်က့ၤတချုးဘၣ်, ပဆိကမိၣ်က့ၤတချုးဘၣ်. အဃိန့ၣ်ဒီး မုၢ်တဂီၤညါအံၤ ပကမၤလိဝဲဒၣ် ဒ်ပနၢ်ဟူညီနုၢ် ပှၤခံဂၤ, ပှၤခံဂၤအတၢ်ပာ်သးလၢခရံာ်အိၣ်ဖျဲၣ်တဘျီအံၤန့ၣ်လီၤ. စီၤပၤဟ့ရိာ် တၢတဂၤန့ၣ်န့ၣ် စီၤပၤဟ့ရိာ်တဟ့ၣ်တၢ်လီၤလၢခရံာ်ကအိၣ်ဖျဲၣ်ထီၣ်ဘၣ်. စီၤပၤဟ့ရိာ်တဟ့ၣ်တၢ်လီၤလၢခရံာ်ကအိၣ်ဖျဲၣ်ထီၣ်ဘၣ်. အဲၣ်ဒိးတဲဝဲဒၣ်တၢ်လီၢ်မနုၤလဲၣ်န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် ဖဲလၢ အဝဲ စီၤပၤဟ့ရိာ်မ့ၢ်ဝဲဒၣ် ယူဒၤအစီၤပၤလၢမ့ၢ်ဝဲဒၣ်ရိမ့ၤအကဲစၢ်ပာ်လီၤအီၤန့ၣ်န့ၣ် ဖဲလၢလံာ်မးသဲအဆၢဒိၣ် 2 အဆၢဖိ 1 တုၤလၢ 18 န့ၣ်န့ၣ် ပကထံၣ်ဘၣ်ဝဲဒၣ်လၢ စီၤဟ့ရိာ်နၢ်ဟူဝဲဒၣ်လၢ ပှၤမၤကူသ့ၣ်တဖၣ်န့ၣ်န့ၣ် ဟဲသံကွၢ်ဒီးစံးဝဲဒၣ်, ပှၤအိၣ်ဖျဲၣ်ယူဒၤအစီၤပၤလၢ စီၤပၤန့ၣ် မ့ၢ်အိၣ်ဖဲလဲၣ်. အဂ့ၢ်ဒ်အံၤ, ပထံၣ်ဘၣ်ဆၣ်တဖျၢၣ်လၢမုၢ်ထီၣ်န့ၣ်, ဒီးပဟဲဘူၣ်ထီၣ်ဘါထီၣ်အီၤလီၤ. ဒီးဆၢကတီၢ်ဝဲန့ၣ်န့ၣ် ပှၤယရူၤၡလ့ၣ်ဖိသ့ၣ်တဖၣ်န့ၣ်န့ၣ် အသူၣ်ကိၢ်သးဂီၤဝဲလီၤ. ဒီးစီၤပၤဟ့ရိာ်အဝဲနီၢ်ကစၢ်ဒၣ်ဝဲန့ၣ် ကိးဖှိၣ်ဝဲဒၣ် ပှၤလုၢ်တၢ်အခိၣ်ဒီး ပှၤဂီၢ်မုၢ်အပှၤကွဲးလံာ်သ့ၣ်တဖၣ်, ဒီးသံကွၢ်ဝဲဒၣ် လၢခရံာ်န့ၣ် မ့ၢ်ကအိၣ်ဖျဲၣ်ဝဲဒၣ်ဖဲလဲၣ်. ဖဲန့ၣ်ဒီး ပထံၣ်ဘၣ်က့ၤဝဲဒၣ်ဒ်လံာ်စီဆှံအတၢ်ပာ်ဖျါဝဲဒၣ်အသိးဒီး ပှၤလုၢ်တၢ်အခိၣ်ဒီးပှၤဂီၢ်မုၢ်အပှၤကွဲးလံာ်သ့ၣ်တဖၣ်န့ၣ်န့ၣ် စံးဘၣ်အီၤ, လၢဘ့းသလ့ဃ့ၣ်အပူၤလၢကီၢ်ယူဒၤလီၤ. အဂ့ၢ်ဒ်အံၤ, တၢ်ကွဲးအသးလၢဝံတဂၤအစုပူၤဒ်အံၤ, ဒီးနဲဒၣ်ဘ့းသလ့ဃ့ၣ်ကီၢ်ယူဒၤဧၢ, နတမ့ၢ်တီနံတၢ်အဆံးကတၢၢ်လၢယူဒၤအခိၣ်တဖၣ်အကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢအကကွၢ်ယပှၤဂီၢ်မုၢ်လၢအံၣ်စရ့လးန့ၣ် ကဟဲထီၣ်လၢနပူၤန့ၣ်လီၤ. တုၤမ့ၢ်စီၤပၤဟ့ရိာ်သ့ၣ်ညါဝဲဒၣ်လၢကစၢ်ခရံာ်အိၣ်ဖျဲၣ်ဝဲဒၣ်လၢဝ့ၢ်ဘ့းသလ့ဃ့ၣ်, ဒီးအဝဲအနီၢ်ကစၢ်ဒၣ်ဝဲန့ၣ်န့ၣ် အိၣ်ဒီးအတၢ်ကူၣ်အၢလၢအသးပူၤစ့ၢ်ကီးန့ၣ်လီၤ. အဝဲန့ၣ်ကိးဝဲဒၣ် ပှၤမၤကူသ့ၣ်တဖၣ်, ဒီးအဝဲတဲဝဲဒၣ်, ဟဲလၢသုလဲၤ, ဒီးကွၢ်ဝဲဒၣ် စံးဘၣ်ဝဲဒၣ်, စံးဘၣ်အဝဲသ့ၣ်, ဒီးလဲၤကွၢ်ဖိသၣ်န့ၣ်လီၤတံၢ်လီၤဆဲး, ဒီးတုၤသုထံၣ်န့ၢ်အီၤဒီး, ဟဲက့ၤတဲဘၣ်ယၤဒ်သိးယဲစ့ၢ်ကီး ယကလဲၤဘူၣ်ထီၣ်ဘါထီၣ်အီၤအဂီၢ်န့ၣ်တက့ၢ်. အဝဲန့ၣ်န့ၣ် စီၤပၤဟ့ရိာ်အတၢ်ကတိၤ လၢပှၤဂီၢ်မုၢ်အမဲာ်ညါဒ်န့ၣ်န့ၣ် မ့ၢ်တၢ်ဖျါလၢအဂ့ၤလီၤ. ဘၣ်ဆၣ်သနာ်က့န့ၣ်န့ၣ် လၢအဝဲအသူၣ်အသးတခီဒ်န့ၣ်န့ၣ် မ့ၢ်ဒၣ်တၢ်သးက့ၣ်လီၤ. ပမ့ၢ်ကွၢ်က့ၤလၢ ပှၤကညီအတၢ်ထံၣ်ဒ်န့ၣ်န့ၣ် အတၢ်ကတိၤဒ်န့ၣ်န့ၣ် အဝဲတဲဝဲဒၣ်, ယဲစ့ၢ်ကီး ယကလဲၤဘူၣ်ထီၣ်ဘါထီၣ် အီလီၤန့ၣ်န့ၣ် မ့ၢ်တၢ်ကတိၤဝဲန့ၣ်ဒုး ပမ့ၢ်ကွၢ်က့ၤမ့ၢ် တၢ်လၢတၢ်လုၢ်ဒိၣ်ပှ့ၤဒိၣ်ဖးဒိၣ်ညါ ဘၣ်ဆၣ်သနာ်က့န့ၣ်န့ၣ် မ့ၢ်ဒၣ်တၢ်ဖျါလၢခိလီၤ. လၢသူၣ်လၢသးဒုန့ၣ်န့ၣ် မ့ၢ်ဝဲဒၣ်တၢ်ကုၢ်န့ၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤဒုန့ၣ်န့ၣ် အဝဲ အိၣ်ဒီးအတၢ်တိာ်ဖးဒိၣ် အဃိန့ၣ်ဒီးန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢယွၤအကလုၢ်န့ၣ်န့ၣ် ဒ်သိးဒီး ပှၤမၤကူးသ့ၣ်တဖၣ် သုတက့ၤဝဲဒၣ်လၢကျဲဝဲန့ၣ်တဘိအဂီၢ်န့ၣ်ဒီး ပထံၣ်ဘၣ်က့ၤဝဲဒၣ်လၢလံာ်စီဆှံပူၤန့ၣ်န့ၣ် ပာ်ဖျါထီၣ်ဝဲဒၣ် မူခိၣ်ကလူး တဲဝဲဒၣ်လၢတၢ်မံမီၢ်ပူၤ ဒ်သိးဒီးအဝဲသ့ၣ်ကက့ၤဝဲဒၣ်လၢကျဲအဂၤတဘိန့ၣ်လီၤ. ပထံၣ်ဘၣ်က့ၤဝဲဒၣ်လၢစီၤပၤဟ့းရိာ် အဝဲအတၢ်ကုၢ်အၢလၢကစၢ်ခရံာ်အဖီခိၣ် လၢစီၤပၤအသီလၢမ့ၢ်ဝဲဒၣ်ဖိသၣ်ယ့ၣ်ၡူးအိၣ်ဖျဲၣ်ထီၣ်လံနၢ်ဟူဝဲတဘျီန့ၣ်န့ၣ် ဘၣ်ယိၣ်ဝဲဒၣ်လၢအလီၢ်အလၤ လၢအဝဲမ့ၢ်ဝဲဒၣ် စီၤပၤအတၢ်လီၢ်အံၤန့ၣ်န့ၣ် ကဘၣ်တၢ်ဂုာ်န့ၢ်အီၤအဃိန့ၣ်ဒီး အဝဲကဲထီၣ်က့ၤဝဲဒၣ်တၢ်သူၣ်က့ၣ်သးကါလၢအလိၤ, ဒီးပထံၣ်ဘၣ်က့ၤဝဲဒၣ် တုၤအသ့ၣ်ညါဝဲဒၣ်လၢပှၤမၤကူးသ့ၣ်တဖၣ်န့ၣ်န့ၣ် တဟဲက့ၤလၢကျဲဝဲန့ၣ်တဘိဘၣ်ဒီး သ့ၣ်ညါဝဲဒၣ်လၢဘၣ်တၢ်လီအီၤဆၢကတီၢ်န့ၣ်န့ၣ် အဝဲ ဟဲလၢဘ့းသလ့ဃ့ၣ်ခိၣ်အဃၢၤန့ၣ်န့ၣ် ကယဲၢ်မ့ၢ်ဖိသၣ် 2 နံၣ်အဖီလာ်န့ၣ်န့ၣ် အဝဲဟ့ၣ်ထီၣ်ဝဲဒၣ်တၢ်ကလုၢ်လၢ ကဘၣ်တၢ်မၤသံဝဲဒၣ်စ့ၢ်ကီးန့ၣ်လီၤ. အဃိဒီး ပသ့ၣ်ညါဘၣ်က့ၤဝဲဒၣ်လၢ ခီဖျိလၢတၢ်သးလီဘၣ်က့ၤဝဲဒၣ်တၢ်လီၢ်တၢ်လၤ, တၢ်သးလီဘၣ်က့ၤဝဲဒၣ်လၢ အဝဲသ့ၣ်အစိအကမီၤလၢဟီၣ်ခိၣ်လၢအတၢ်ဒိပဲအံၤအဖီခိၣ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် ဖိသၣ် 2 နံၣ်စုဖီလာ်သ့ၣ်တဖၣ်န့ၣ် ဘၣ်တၢ်မၤသံဝဲဒၣ် ဒီးသးသမူဘၣ်လီၤမၢ်ဝဲဒၣ်. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ် စီၤပၤဟ့းရိာ်အတၢ်ပာ်သး လၢမုၢ်မဆါတနံၤညါအံၤ ပဝဲသ့ၣ်တဖၣ် ဒီးပတၢ်အိၣ်မူ တၢ်လဲၤခီဖျိသ့ၣ်တဖၣ်အိၣ်ဝဲဒၣ်လီၤ. အိၣ်ဝဲဒၣ်လီၤ. အဃိဒီးပထံပကီၢ်စ့ၢ်ကီးနာ်က့န့ၣ်န့ၣ် ခီဖျိဒၣ်လၢတၢ်လီၢ်တၢ်လၤအဃိန့ၣ်ဒီးန့ၣ်န့ၣ် သးသမူသ့ၣ်တဖၣ်န့ၣ်န့ၣ် ဘၣ်လီၤမၢ်ကွံာ်ဝဲဒၣ်လၢ တၢ်ကလီကလီသ့ၣ်တဖၣ်အိၣ်ဝဲဒၣ်အါမးအသိး ပဝဲလၢမုၢ်မဆါတနံၤညါလၢပသးပူၤစ့ၢ်ကီးနာ်က့န့ၣ်န့ၣ် တဘျီတဘျီန့ၣ်န့ၣ် စီၤပၤဟ့းရိာ်အသးဒိၣ်ဘၢပဝဲသ့ၣ်တဖၣ် လၢခရံာ်အိၣ်ဖျဲၣ်ဆၢကတီၢ် တၢ်သူၣ်က့ၣ်သးကါ တၢ်သူၣ်တလိၤသးတလိၤသ့ၣ်တဖၣ် ဒီးတၢ်ကွၢ်တလီသ့ၣ်တဖၣ် ပထံၣ်ဘၣ်က့ၤဝဲဒၣ်လၢပသးပူၤ ဒ်စီၤပၤဟ့းရိာ်အသးအသိးန့ၣ်ဒီးန့ၣ်န့ၣ် ပသးစ့ၢ်ကီးနာ်က့န့ၣ် အိၣ်ဝဲဒၣ် တဘျီဘၣ်တဘျီအဃိန့ၣ်ဒီး လၢခရံာ်အိၣ်ဖျဲၣ်တဘျီအံၤန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအပျဲ ခရံာ်အိၣ်ဖျဲၣ်လၢပသးပူၤ လၢပကမ့ၢ်ပှၤသ့ၣ်တဖၣ်လၢအတူၢ်လိာ်ဘၣ်က့ၤကစၢ်ခရံာ် လၢတၢ်မ့ၢ်တၢ်တီ သုတမ့ၢ်အီၤလၢတၢ်လံၣ်တၢ်လီဒ်သိးဒီး စီၤပၤဟ့းရိာ်တဂ့ၤအဂီၢ်န့ၣ် မ့ၢ်တၢ်လၢအရ့ဒိၣ်စ့ၢ်ကီးန့ၣ်လီၤ. ပှၤခံဂၤတဂၤဒုန့ၣ်န့ၣ် မ့ၢ်ဝဲဒၣ်မိၢ်နီၢ်မၤရံလီၤ. နီၢ်မၤရံတူၢ်လိာ်ခရံာ်အိၣ်ဖျဲၣ်လၢအပူၤ, နီၢ်မၤရံတူၢ်လိာ်ခရံာ်အိၣ်ဖျဲၣ်လၢအပူၤ. လံာ်လူၤကၣ်အဆၢဒိၣ် 1 အဆၢဖိ 26 ဒီးတုၤလၢ 38 အပူၤ ပကထံၣ်ဘၣ်ဝဲဒၣ် ကစၢ်ယွၤမၢလီၤကလူးကၤဘြံၤအ့လး လၢကလဲၤဆူ မုၣ်ကနီၤလၢအမ့ၢ်ဝဲဒၣ်နီၢ်မၤရံ လၢဝ့ၢ်နစၤရံ, ဒီးကလူးန့ၣ်လဲၤဆူနီၢ်မၤရံအအိၣ်ဒီးစံးဘၣ်အီၤ, ပှၤလၢအဘၣ်ဘျုးအါတဂၤဧၢ, ယွၤအိၣ်ဒီးနၤလီၤ. လၢပိာ်မုၣ်အကျါန့ၣ် နဘၣ်ဆိၣ်ဂ့ၤနဲလီၤ. တုၤမ့ၢ်နီၢ်မၤရံထံၣ်ကလူးန့ၣ်ဒီး အသူၣ်ကိၢ်သးဂီၤလၢ ကလူးန့ၣ်အတၢ်ကတိၤအဃိဒီး ဆိကမိၣ်ဝဲလၢကလူးအတၢ်ကတိၤဒိၣ်အီၤန့ၣ် မ့ၢ်တၢ်မနုၤလဲၣ်. ဒီးကလူးန့ၣ်စံးဘၣ်ဝဲ, နီၢ်မၤရံဧၢ, ပျံၤတၢ်တဂ့ၤ. အဂ့ၢ်ဒ်အံၤ, နဘၣ်ဘျုးလၢယွၤလီၤ. ကွၢ်ကွၢ်, နကဒၢထီၣ်လၢ နကဒၢထီၣ်, ဒီးနကဆံးစၢ်န့ၢ်နဖိခွါ, ဒီးနဘၣ်ယုၢ်န့ၢ်အမံၤလၢယ့ၣ်ၡူးလီၤ. အဝဲဒၣ်န့ၣ်မ့ၢ်ပှၤအဒိၣ်, ဒီးကဘၣ်တၢ်ကိးအီၤလၢတၢ်ထီကတၢၢ်အဖိခွါလီၤ. ဒီးကစၢ်ယွၤကဟ့ၣ်လီၤအီၤလၢပၢ်စီၤဒၤဝံးအလီၢ်ပစိာ်, ဒီးကပၢဘၣ်စီၤယၤကိာ်အဟံၣ်အစိၤစိၤအဃၣ်ဃၣ်လီၤ. ဒီးအဘီအမုၢ်န့ၣ် အကတၢၢ်တအိၣ်ဘၣ်လီၤ. ဒီးနီၢ်မၤရံစံးဘၣ်က့ၤကလူးန့ၣ်, ယမ့ၢ်ဒၣ်မုၣ်ကနီၤတဂၤ, ဒီးယတသ့ၣ်ညါဘၣ်ပိာ်ခွါ, ဒီးယတအိၣ်ဃုာ်ဘၣ်ဒီးပိာ်ခွါဘၣ်, ဒီးတၢ်တမံၤကမၤအသးလၢကျဲဒ်လဲၣ်. နီၢ်မၤရံဒ်မ့ၢ်ပှၤကညီတဂၤအသိး ထံၣ်တၢ်ဒ်ပှၤကညီအတၢ်ထံၣ်ဒီး စံးဆၢက့ၤတၢ်ဒ်ပှၤကညီတဂၤအသိးန့ၣ်လီၤ. ဒီးဖဲန့ၣ်န့ၣ် ကလူးကတိၤဆၢက့ၤတၢ်ဒီးနီၢ်မၤရံဒီး, သးစီဆှံကဟဲလၢနလိၤ, ဒီးတၢ်ကထိးနၤလၢတၢ်စိကမီၤဒီးကဒုးဘၣ်နၤလီၤ. မၤသးဒ်န့ၣ်ဒီး တၢ်စီဆှံလၢအကအိၣ်ဖျဲၣ် တၢ်စီဆှံလၢအကအိၣ်ဖျဲၣ်ဝဲန့ၣ် ကဘၣ်တၢ်ကိးအီၤလၢယွၤအဖိခွါစ့ၢ်ကီးလီၤ. လၢခံကတၢၢ်န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် နီၢ်မၤရံလၢတၢ်ဆီၣ်လီၤအသးန့ၣ် က့ၤစံးဆၢက့ၤဝဲဒၣ် ကလူးန့ၣ်လၢ ကွၢ်ကွၢ်, ကစၢ်အကုၢ်ပိာ်မုၣ်, ကစၢ်အကုၢ်ပိာ်မုၣ်လီၤ. မ်တၢ်ကမၤအသးဒီးယၤ ဒ်နကလုၢ်အသိးန့ၣ်တက့ၢ်. ပထံၣ်ဘၣ်က့ၤဝဲဒၣ် မိၢ်နီၢ်မၤရံ ကစၢ်ယွၤအကလုၢ်လီၤဘၣ်အီၤဝဲဒၣ် ခီဖျိလၢကလူး လၢကဘၣ်အိၣ်ဖျဲၣ်ထီၣ်ဝဲဒၣ်ကစၢ်ယ့ၣ်ၡူးခရံာ်အဆၢကတီၢ်န့ၣ်န့ၣ် ပမ့ၢ်ကွၢ်က့ၤ ဒ်ယူဒၤအတၢ်သိၣ်တၢ်သီအသိးဒီး အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ် ဘၣ်ဃးဒီး ပိာ်မုၣ်တဂၤလၢ အဒၢထီၣ်ဝဲဒၣ် ပမ့ၢ်တဲလိၤလိၤန့ၣ်န့ၣ် လၢ ပမ့ၢ်အဲၣ်ဒိးတဲဝဲဒၣ်လၢ ပခါန့ၣ်မ့ၢ်နီၤ တဘၣ် လၢအတၢ်ဒၢထီၣ် ဒီးအဝၤတအိၣ်ဒံးဘၣ်န့ၣ်န့ၣ် လၢယူဒၤအတၢ်သိၣ်တၢ်သီဒူၣ်န့ၣ်န့ၣ် အိၣ်ဒၣ်ကဘၣ်တၢ်ကွံာ်သံလၢလၢၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်မိၢ်နီၢ်မၤရံ လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အံၤအဖီခိၣ်ဒၣ်လဲာ်န့ၣ်န့ၣ် မ့ၢ်ပှၤတဂၤလၢ အၢၣ်လီၤတူၢ်လိာ်ဝဲဒၣ်ကစၢ်ယွၤအတၢ်ဘၣ်အသး ဒီးပမ့ၢ်ကွၢ်က့ၤဝဲဒၣ် ဆၢကတီၢ်ဝဲန့ၣ်န့ၣ် မ့ၢ်မိၢ်နီၢ်မၤရံ ပၣ်အဲၣ်တီတ့ၢ်လံဝဲဒၣ်လၢစီၤယိၤသးအသိးန့ၣ်ဒီး တၢ်လၢကဘၣ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်အါမး ဘၣ်ဆၣ်သနာ်က့န့ၣ်န့ၣ် လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်ဒၣ်လဲာ်န့ၣ်န့ၣ် မိၢ်နီၢ်မၤရံအဝဲပျဲဝဲဒၣ် ကစၢ်ခရံာ်ကအိၣ်ဖျဲၣ်ဝဲဒၣ်လၢအပူၤစ့ၢ်ကီးန့ၣ်လီၤ. အဃိန့ၣ်ဒီးန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢမိၢ်နီၢ်မၤရံအဝဲအနီၢ်ကစၢ်ဒၣ်ဝဲ ဖဲလၢကလူးအဝဲ ပမ့ၢ်ကွၢ်က့ၤ ဖဲလၢကလူးအဝဲအတၢ်ဟဲတဲဘၣ်ဝဲဒၣ် အဆၢကတီၢ်န့ၣ်န့ၣ် ဒ်ပှၤကညီအသိးဒီးမ့ၢ်တနၢ်ပၢၢ်ဝဲဘၣ်ဆၣ်သနာ်က့န့ၣ်န့ၣ် ခီဖျိလၢမူခိၣ်ကလူးအတၢ်စံးတၢ်ကတိၤဒီးအတၢ်တဲအီၤလီၤတံၢ်လီၤဆဲးအဆၢကတီၢ်န့ၣ်န့ၣ် အဝဲနီၢ်ကစၢ်အၢၣ်လီၤတူၢ်လိာ်ဝဲဒၣ်. အဃိန့ၣ် ပမ့ၢ်ဖးဝဲဒၣ်ဖဲလၢလံာ်လူၤကၣ်အဆၢဒိၣ် 1 အဆၢဖိ 46 ဒီး တုၤလၢ 56 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် မိၢ်နီၢ်မၤရံအတၢ်သးဝံၣ် အဝဲန့ၣ်ပာ်ဖျါဝဲဒၣ် မ့ၢ်ဝဲဒၣ် မိၢ်နီၢ်မၤရံအတၢ်သးဝံၣ် ဖဲလၢလံာ်လူၤကၣ်အဆၢဒိၣ် 1 အဆၢဖိ 46 ဒီး 48 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ်ဒ်လဲၣ်န့ၣ်, ဒီးနီၢ်မၤရံစံးဝဲဒၣ်, ယသးအံၤပာ်ယွၤလၢတၢ်အဒိၣ်, ဒီးယသူၣ်ကပိာ်ယသးကဝးလၢပှၤအုၣ်က့ၤခီၣ်က့ၤယၤ ယွၤအပူၤလီၤ. အဂ့ၢ်ဒ်အံၤ, ကွၢ်က့ၤလံအကုၢ်ပိာ်မုၣ်အတၢ်ဖှီၣ်လံ. အဂ့ၢ်ဒ်အံၤ, ကွၢ်ကွၢ်, တုၤအံၤဆူညါဒီး ပှၤအစိၤစိၤအဃၣ်ဃၣ်ခဲလၢာ် ကကိးယၤလၢပှၤဘၣ်ဆိၣ်ဂ့ၤလီၤ. ပထံၣ်ဘၣ်က့ၤဝဲဒၣ် မိၢ်နီၢ်မၤရံအတၢ်သးဝံၣ် ပာ်ဖျါထီၣ်က့ၤဝဲဒၣ် ခီဖျိလၢအဝဲနီၢ်ကစၢ်ဒိးန့ၢ်ဘၣ်က့ၤဝဲဒၣ် ကစၢ်ယွၤအတၢ်ဆိၣ်ဂ့ၤန့ၣ်လီၤ. အဃိန့ၣ်ဒီး တနံၤညါအံၤ ဒ်မိၢ်နီၢ်မၤရံအဝဲနီၢ်ကစၢ်ဒၣ်ဝဲန့ၣ်န့ၣ် အၢၣ်လီၤတူၢ်လိာ်ဝဲဒၣ်ကစၢ်ခရံာ် အိၣ်ဖျဲၣ်လၢအသးပူၤအသိးန့ၣ်ဒီး ကဲထီၣ်ဘၣ်က့ၤဝဲဒၣ်ပှၤဘၣ်ဆိၣ်ဂ့ၤ အစိၤစိၤအဃၣ်ဃၣ်လၢဘၣ်တၢ်ယၢၤထီၣ်ဝဲဒၣ်, ဒီးပဝဲလၢအမ့ၢ်ပှၤလၢစူၢ်က့ၤနာ်က့ၤတၢ်လၢ မုၢ်မဆါတနံၤညါအံၤ ဒ်ပမ့ၢ်ဝဲဒၣ်ကစၢ်အဖိလံၤပျဲၢ်ဘီၣ်အသိးန့ၣ်ဒီး ဒ်တနံၤညါအံၤ ဒီးလါတလါအံၤ ကစၢ်ခရံာ်အတၢ်ဟဲအိၣ်ဖျဲၣ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢပျဲအိၣ်ဖျဲၣ်ဝဲဒၣ်လၢပသးပူၤ ဒီးပကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤက့ၤဝဲဒၣ်လၢကစၢ်ယွၤ ဒ်ပၢ်သရၣ်ဒိၣ် ဘါထုကဖၣ်တဘျီဘၣ်တဘျီန့ၣ်ပာ်ဖျါဝဲဒၣ် ထဲဒၣ်လၢပမၤအၣ်မ့ၢ်ဒီး တၢ်လၢတၢ်ပှဲၤခဲလၢာ်ခဲဆ့အံၤန့ၣ်န့ၣ် မ့ၢ်ဒၣ်လၢ ပအၢၣ်လီၤတူၢ်လိာ်ဝဲဒၣ် ကစၢ်ခရံာ်တဂၤအံၤအဃိန့ၣ်လီၤ. ခီဖျိလၢပနာ်ဒီးပတူၢ်လိာ်ဝဲဒၣ်လီၤ. အဃိဒီးမုၢ်မဆါတနံၤညါအံၤ လၢပသးပူၤ ပကမၢ ခရံာ်ဟဲအိၣ်ဖျဲၣ်ဝဲဒၣ်, ဒီးယသ့ၣ်နီၣ်ထီၣ်က့ၤဝဲဒၣ် ပၢ်သရၣ်ဒိၣ် Joseph အဝဲနီၢ်ကစၢ်ဒၣ်ဝဲအတၢ်ဟ့ၣ်ခီဟ့ၣ်နီၤအပူၤန့ၣ်တဲဝဲဒၣ် ပသးအလီၢ်ပစိာ် မ့ၢ်ဒၣ်ဒ်သိးဒီး တဲကူ, နွါတဲကူ လၢကစၢ်ခရံာ်ကဟဲအိၣ်ဖျဲၣ်လီၤ. ဘၣ်မနုၤအဃိသတးလဲၣ်, တၢ်လၢ နွါတဲကူန့ၣ်န့ၣ် အိၣ်ဒီးနွါအ့ၣ်နွါဆံး တၢ်ဘၣ်အၢဘၣ်သီ, အဃိန့ၣ်ဒီးန့ၣ်န့ၣ် တနံၤညါအံၤစ့ၢ်ကီးလၢပသးအလီၢ်ပစိာ်အံၤ လၢအမ့ၢ်ဝဲဒၣ်နွါအ့ၣ်နွါဆံးတၢ်ဘၣ်အၢဘၣ်သီ, လၢအမ့ၢ်ဝဲဒၣ် တၢ်ကွၢ်တလိၤ, တၢ်ကွၢ်တလီၤ, တၢ်သူၣ်ဒိၣ်သးဟ့, တၢ်သူၣ်က့ၣ်သးကါ, တၢ်ကုၢ်အၢ လၢအတဘၣ်ကျဲသ့ၣ်တဖၣ်အံၤန့ၣ်န့ၣ် မ့ၢ်ဝဲဒၣ်နွါအ့ၣ်နွါဆံးသ့ၣ်တဖၣ်လီၤ. ပကဘၣ်မၤကဆှီက့ၤ, ဒီးပကဘၣ်ခွဲးသိၣ်ခွဲးပျီက့ၤခဲလၢာ်ခဲဆ့ဒီး ပကဟ့ၣ်က့ၤကစၢ်ခရံာ် လၢပသးအလီၢ်ပစိာ် လၢကဟဲအိၣ်ဖျဲၣ်ထီၣ်ဝဲဒၣ်, ဒီးကပၢက့ၤပသး ဒ်သိးဒီး ပတၢ်အိၣ်မူခါဆူမဲာ်ညါ ဒ်တမ့ၢ်လၢ စီၤပၤဟ့ရိာ် သုအတဒိးပၢက့ၤကစၢ်ခရံာ်ဒီး ကဲထီၣ်က့ၤတၢ်သူၣ်က့ၣ်သးကါဒီးတၢ်မၤသံမၤဂီၢ်တဂ့ၤ, ကမ့ၢ်ဝဲဒၣ်မိၢ်နီၢ်မၤရံ လၢအပျဲဝဲဒၣ်ကစၢ်ခရံာ်အိၣ်ဖျဲၣ်လၢအပူၤ, ဒီးကဲထီၣ်ဘၣ်က့ၤတၢ်ဆိၣ်ဂ့ၤဆိၣ်ဝါ, ကဲထီၣ်ဘၣ်က့ၤပှၤဘၣ်ဆိၣ်ဂ့ၤအစိၤစိၤဃၣ်ဃၣ်တဂၤအဂီၢ်န့ၣ်, မ့ၢ်မုၢ်တဂီၤညါအံၤ တၢ်ဟ့ၣ်ခီဟ့ၣ်နီၤလၢကစၢ်ယွၤအကလုၢ်ကထါတဆံးတက့ၢ်န့ၣ်လီၤ. မ်ပကပျဲခရံာ်အိၣ်ဖျဲၣ်လၢပသးပူၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.